ဟါလၢအဂ့ၤ ဟါလၢအဂ့ၤ တံၤသကိးသ့ၣ်တဖၣ် မ့ၢ်သုသ့ၣ်နီၣ်ဘၣ်ဒံးဧါနၤ တၢ်ကစီၣ်လၢယတဲပၠးကွံာ်ဒီပုၢ်ဒီဝဲၢ်ဖဲအပူၤကွံာ်ဘၣ်ဃးဒီးသံးကစၢ် အခိၣ်နူာ်လါတံၢ်လၢဟးအီၣ်ခီလီပှၤသံးတဂၤန့ၣ် အကစီၣ် တၢ်တခါအံၤန့ၣ် အဝဲဒၣ်အကစီၣ်ပၢထီၣ်ကဒီးလံ ယကဒုးသ့ၣ်နီၣ်ထီၣ်ဘၣ်က့ၤတံၤသကိးသ့ၣ်တဖၣ်တဘျီကဒီးဘၣ်ဃးဒီးသံးကစၢ်တဂၤအံၤန့ၣ် အသကဲးပဝး လဲၤမၢလီၤဝဲဒၣ်ပှၤသံလၢဆဲပူၤန့ၣ် မၢလီၤပှၤသံးကစၢ် ပှၤဆါတၢ်အကစၢ်န့ၣ်ဒီး လဲၤဟံးန့ၢ်အီၤသံးဝံၤဘျီန့ၣ်ဒီး ဟဲဟ့ၣ်လီၤ တဲဝဲဒၣ်အ့ ဝံသးစူၤမၤအါထီၣ်န့ၢ်သးနီတကိးခံကိးဒီး ကကန့ၣ်မး ဖဲပှၤက့ၤနုာ်လီၤလၢဟံၣ်လီၢ်ခံ ပှၤကက့ၤဟံးန့ၢ်အီၤသံးတကိးခံကိးခါန့ၣ်ဒီး အဝဲကဝံထီၣ်ဝဲဒၣ်ပှၤသံးလၢပှၤဟဲဟ့ၣ်လီၤဆိတခါန့ၣ် စံၣ်ဝဲဒၣ်လီၤမၢ်ပုၢ်ကလာ် နီၤ တၢ်တဂၤဃီအံၤလီၤ နီၤ တၢ်ကစီၣ်တဲဝဲဒၣ် နီၤ တၢ်ကစီၣ်လၢ Chiang Mai News ကွဲးအါထီၣ်ကဒီးဝဲဒၣ်အဂ့ၢ်အကျိၤ တဲဝဲဒၣ် ပှၤတဂၤအံၤန့ၣ် မ့မ့ၢ်အကဲ ပှၤဟးဟုၣ်တၢ်ဖိ ပှၤအီၣ်ကဘျံးအီၣ်ကဘျၣ်ဆၣ်လၢအသူအပူၤဃီဧါ နီၤ တုၤလၢခါအံၤမးန့ၣ် ပှၤဖီၣ်အီၤတချုးဒံးဘၣ် ပှၤဖီၣ်တချုးဘၣ်န့ၣ်တကးဒံးဘၣ် နီၤ Chiang Mai News ဖိးလီၤဝဲဒၣ်ဖဲတၢ်တနံၤညါအံၤ ဖဲ 25 9 2023 န့ၣ် နီၤ ကိးဝဲဒၣ်အမံၤလၢ โจรคอแห้งเจ้าเก่า ลักเหล้าเบียร์อาละวาดไม่หยุด တဲဝဲဒၣ် ล่าสุดกำนันชาวบ้านผนึกกำลังล่าตัว ย่ามใจตระเวนก่อเหตุหลายร้าน ลูกชิ้นสองไม้ยังเอา တဲဝဲဒၣ် အတၢ်ကစီၣ်န့ၣ် တဲဝဲဒၣ် ကိးဝဲဒၣ်လၢ โจรคอแห้ง တဲဝဲဒၣ် သံးကစၢ်လၢအကီၢ်ယူၢ်ပူၤဃ့ထးတဂၤနီၤ အခီပညီဘၣ်လူၤကၠီၣ်ဝဲဒၣ်ထီဘိမး မ့ၢ်တလူၤကၠီၣ်ဘၣ်န့ၣ် အတၢ်ဘၣ်အီၤတမုာ်ဘၣ် တဲဝဲဒၣ်တၢ်တဂၤအံၤန့ၣ် ဟးမၤထီၣ်အယၤစူၤ ဟးတဘျံးအီၣ်ပှၤဘံၣ်ပှၤသံးယါဒ်န့ၣ် တကတၢၢ်နီတဘျီလၢၤဘၣ် ခီဖျိလၢပှၤဖီၣ်တချုးဒံးဘၣ်အဃိသတးန့ၣ် တဲဝဲဒၣ်မၤထီၣ်ဝဲဒၣ်အသကဲးပဝးတခါန့ၣ် တပတုာ်သးနီတဘျီလၢၤဘၣ်. နီၢ်ကီၢ်န့ၣ် ယဆိကမိၣ်သးအဝဲမ့မ့ၢ်ပှၤတဂၤလၢအကွၢ်တၢ်ကစီၣ်န့ၣ် တၢ်ကစီၣ်မံၤဖးဒိၣ်ညါလၢကံၢ်မဲဝ့ၢ်ပူၤတၢ်ကစီၣ်တခါအံၤန့ၣ် အမ့ၢ်ကွၢ်တၢ်ကစီၣ်န့ၣ် ယဆိကမိၣ်သး ယမ့ၢ်ကဲဘၣ်အီၤဒီး ယဟးထီၣ်တၢ်ချၢတဘူၣ်လၢၤဘၣ် ယကအိၣ်ဖှိၣ်သူၣ်လီၤ. ယဘၣ်ယိၣ်လၢပှၤကွၢ်နီၣ်ယၤကဘၣ်ဘၣ်ဖုးဧါ အဝဲဒ်အ့စ့စ့လီၤ. အ့စ့စ့ကလာ်လီၤ. အဝဲဟးမၤအီၣ်အဆၣ်ဒ်န့ၣ်ဒၣ်တၢ်လီၤ တဲဝဲတပတုာ်ဘၣ်. နီၢ်ကီၢ်န့ၣ် လံာ်ဖီၣ်န့ၣ် ဘၣ်တၢ်ထုးထီၣ်လၢ 22 သီလၢ စၣ်ကဖဲ အပၢၤကီၢ်ရူလံ. 22, 23, 24, 25 ပူၤကွံာ် 3 သီလံ ပှၤဖီၣ်တချုးဒံးဘၣ် ပှၤတဂၤအံၤန့ၣ် တဲဝဲ ခီဖျိလၢပှၤဖီၣ်တချုးဒံးဘၣ်အဃိသတးဒီးန့ၣ် ဟးအီၣ်ခီလီဒံးပှၤဘံၣ်ကန့ၣ်န့ၣ် ချုးတဘျုးတီၤညါ ဘၣ်ကိၢ်ဘၣ်ဂီၤက့ၤဝဲဒၣ်လၢကရူၢ်ခိၣ်နီၤ ယိၤကိးဝဲဒၣ်လၢ กำนัน န့ၣ် กำนัน ဒီးဖိဒီးလံၤသ့ၣ်တဖၣ်န့ၣ်ဒီး ဘၣ်ပာ်ဖှိၣ်ထီၣ်သး ဟးဟ့ၣ်ပလီၢ်က့ၤဝဲဒၣ်အဖိလံၤလၢအဆါတၢ်သ့ၣ်တဖၣ်န့ၣ် တဲဝဲသုမ့ၢ်ထံၣ်ပှၤတဂၤအံၤ ဒ်တၢ်ဂီၤနီၤ လၢအဝဲဟးပျးဝဲဒၣ်အဖိလံၤသ့ၣ်တဖၣ် သုမ့ၢ်ထံၣ်ပှၤတၢ်ဂီၤဒ်အံၤန့ၣ် တဲဘၣ်ပှၤ တဲဝဲဒၣ် ပကမၢပၢၤကီၢ်လဲၤဖီၣ်အီၤ ပၢၤကီၢ်လဲၤတတုၤဒံးဘၣ်ခါဒီး ပကဖီၣ်ဆိပာ်စၢၤအီၤ တဲဝဲဒ်န့ၣ် ဘၣ်မနုၤအဃိသတးလဲၣ် အသကဲးပဝးတခါအံၤန့ၣ် မၤဝဲဒၣ် တပတုာ်ဝဲဒၣ်ဒံးဘၣ် ဟးအီၣ်ကလီဒံးပှၤသံးပှၤဘံၣ်ပှၤဆဲးချုးဒံးတဘျုးဖျၢၣ်ဒံး တၢ်ဆၢကတီၢ် 2 သီ 3 သီအတီၢ်ပူၤအံၤန့ၣ် တဲဝဲဒၣ်ဒ်န့ၣ် ဒီးလၢအနးကတၢၢ်န့ၣ် တဲဝဲ ပှၤ 62 တုဘၣ်န့ၣ် အီၣ်ပှၤတၢ်ချုးဒံး တဲဝဲ ပှၤတဂၤအံၤ ပှၤဖးဃးဃ့ညါ နီၤ တၢ်မဲာ်ဆှးတၢ်ကီသးတအိၣ်ဘၣ် 60 ဂၤန့ၣ် လၢအီၣ်ခီလီပှၤတၢ်မ့ၢ်အီၣ်ဝဲဒၣ်မျိုးကလဲၣ်နီၤ ယဆိကမိၣ်ပှၤကၢ်ကၢ်ကၢ်ဝဲဒၣ်ဒီး မ့ၢ်ကမၣ်လီၤထံခွါ မၤန့ၢ်အ 62 တုဘျီ ယကအီၣ်ဒီးထံတကိး ဖဲပှၤလဲၤဟံးန့ၢ်ထံခါန့ၣ် ဆိကမိၣ်မ့ၢ်စံၣ်ကၠီၤပှၤ 60 ခွါ တဲတဘၣ်ဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ပိာ်ထွဲ နီၤ လၢသံးကစၢ်ခိၣ်နူာ်လါတဂၤအံၤ အကစီၣ်ပၢထီၣ်ကဒီးလံ နီၤ ဟးအီၣ်ကလီကဒီးပှၤတၢ်ဒီးလံ ဘၣ်သးထံၣ်လၢပှၤဖီၣ်အချုးထံၣ် နီၤ မ့ၢ်ကတဲက့ၤဝဲကလဲၣ်နီၤ ယအိၣ်ခိးကွၢ် Chiang Mai News နီၤ ဘၣ်ဃးဒီးပှၤတဂၤအံၤ အကစီၣ်ထီဘိလီၤ နီၤ ဘၣ်ဆၣ်နာ်က့ဒီးန့ၣ် ယဆိကမိၣ်သးလၢကထံၣ်ဘၣ်လၢပှၤဖီၣ်အီၤလံ မ့ၢ်ဝဲသ့ဧါ နီၤ ထံၣ်ဘၣ်ကဒီးလၢတဲဝဲဒၣ်ပျဲဟးဘျံးအီၣ်ဒီးအဆၣ်ချုးဒီးလံ တဲဝဲ အဃိသတးဒီးန့ၣ် ပှၤကါအံၤသ့ၣ်အိၣ်က့ၤနၤ နီၤ တပျံၤတၢ်သိၣ်တၢ်သီဘၣ်ဃးကလာ် မ့ၢ်သ့ၣ်ညါဝဲဒၣ်လၢတၢ်ကမၣ်တဒိၣ်ဘၣ်ခီ တဲတဘၣ်ဘၣ် နီၤ တၢ်လၢတၢ်ဟးတဘျံးအီၣ်ဆၣ်ယါမ့ၢ်ဒၣ် တမ့ၢ်လၢမၤသံမၤဝီတၢ်ဧါ နီၤ တမ့ၢ်လၢပဲာ်သံဒီၣ်ဃီၤတၢ်ဘၣ် တမ့ၢ်လၢလဲၤဟံးကျိလဲၤထိးပှၤကညီ နီၤ လဲၤဃ့အီၣ်ပှၤသံး တမ့ၢ်ယါန့ၣ်ဘၣ် အတၢ်တခါအံၤ အတၢ်မိၣ်ဒိၣ်ဒ်တဒိၣ်ဘၣ် ဘၣ်ဆၣ်နာ်က့ဒီး နကွၢ်ကွၢ်ဒၣ်လီၤနံၤတမျိုးဒီး လီၤသးအံၤန့ၣ်ထီၣ်တၢ်တမျိုး နီၤ တၢ်လၢသံးဘံၣ်အခါအံၤတၢ်အပှ့ၤဒိၣ်ဧါ နီၤ လၢညါဘံၣ်နပှ့ၤသၢကိးတပီၢ်န့ၣ် ကခါအံၤတယုၢ်ယၤခံကိးတပီၢ်မး နပှ့ၤအီၣ်တန့ၢ်လၢၤဘၣ် ကခါအံၤန့ၣ် ခံကိးတပီၢ်ဘျဲၣ် အဃိသတးဒီးန့ၣ်ဒီး ပှၤဆဲးကစၢ်ဘျးတဘျုးဂၤလံ တဲဝဲ ကရူၢ်ခိၣ် ဒီးဖိလံၤသ့ၣ်တဖၣ်န့ၣ် ဒုးပလီၢ်က့ၤဝဲဒၣ်လၢ မ့ၢ်ထံၣ်ပှၤတဂၤအံၤ တဲဘၣ်ပှၤ ပကလဲၤဖီၣ်အီၤ တဲဝဲဒၣ်ဒ်န့ၣ် 62 တုမးန့ၣ် အီၣ်ပှၤတၢ်ချုးဒ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်သံးကစၢ်လၢခိၣ်နူာ်လါတဂၤ အတၢ်ကစီၣ်ပိာ်ထွဲန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိး update ဂုာ်တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.